ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပူၤဒုပူၤဒါနီၤ. တနံၤညါအံၤန့ၣ် လါမၤရှးကတၢၢ်တသီ, ဒီးဒီပုၢ်ဝဲၢ်သ့ၣ်မဟါကတနံၤန့ၣ်နီၤ Trump ဒီးဝဲန့ၣ်ဘၣ်သးဝဲန့ၣ် indict အီၤမ့ၢ်နီၤ, indict စံးတၢ်န့ၣ်နီၤ အဝဲကဘၣ်ပာ်ဖျါထီၣ်အသးလၢကွီၢ်ဘျီၣ်လီၤမ့ၢ်နီၤ, မ့ၢ်လီၤဂာ်ဝဲဒၣ်ဒ်သိးလၢပှၤဖီၣ်ဃံးအီၤဝဲဒၣ်တကလုာ်မ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် တနံၤညါအံၤန့ၣ် ပသ့ၣ်ညါဘၣ်အါထီၣ်ဝဲဒၣ် မနုၤသ့ၣ်တဖၣ်လဲၣ်နီၤ, ဘၣ်ဃးဝဲဒၣ်လၢ Donald Trump အဂ့ၢ်အကျိၤဝဲအံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ မ့ၢ်တၢ်လီၤထုးန့ၢ်သးဒိၣ်မး, ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ former president နီၤ လၢအမ့ၢ်ဝဲဒၣ် အမဲရကၤကီၢ်ခိၣ်လီၢ်လံၤ Donald Trump တဝဲန့ၣ် Manhattan Grand Jury တဝဲန့ၣ် အဝဲသ့ၣ် indict ဝဲဒၣ်အီၤန့ၣ် ကဲထီၣ်ဝဲဒၣ်တၢ်လၢအဟူထီၣ်သးလီၤဝဲဒၣ် လၢ ဝဲန့ၣ် ထံလီၢ်ကီၢ်ပူၤလၢကီၢ်အမဲရကၤမ့ၢ်ဂ့ၤ ဒီးပှၤဂဲၤထံဂဲၤကီၢ်သ့ၣ်တဖၣ်အကျါမ့ၢ်ဂ့ၤန့ၣ်လီၤ. ဒီးဘၣ်ဃးဝဲဒၣ်လၢကီၢ်ခိၣ်လီၢ်လံၤ Donald Trump အတၢ်မူတၢ်ရၢ်ဝဲအံၤန့ၣ် ဘၣ်ဃးဝဲဒၣ်တၢ်မနုၤလဲၣ်နီၤ. ဒီး Manhattan Grand Jury တဝဲန့ၣ် vote ဝဲဒၣ်လၢ Thursday တဝဲန့ၣ် လၢကလိာ်ကွီၢ်ဝဲဒၣ် ကီၢ်ခိၣ်လီၢ်လံၤ Donald Trump လၢအမ့ၢ်ဝဲဒၣ် criminal charge လၢအဝဲအ role နီၤ လၢ organizing ဝဲဒၣ် hush money payment နီၤ, ဟ့ၣ်လီၤဝဲဒၣ်စ့လၢ adult film star လၢ 2016 campaign ဖဲန့ၣ်. အဃိသတးန့ၣ်နီၤ Donald Trump တဝဲန့ၣ် မၢဝဲဒၣ်အ lawyer တဂၤအံၤနီၤ Michael Cohen တဝဲန့ၣ် ဟ့ၣ်လီၤဝဲဒၣ်စ့လၢ Stormy Daniel လၢအဝဲမံဃုာ်ဝဲဒၣ်နီၤ လၢအကဲဝဲဒၣ် porn star တဂၤ, ဒီး တၢ်ဂ့ၢ်ဝဲအံၤန့ၣ် ခဲအံၤန့ၣ် ဘၣ်တၢ်လိာ်ကွီၢ်ဝဲဒၣ် Donald Trump နီၤ. ဒီးတၢ်ဂ့ၢ်ဝဲအံၤန့ၣ် မ့ၢ်အဟ့ၣ်လီၤဝဲဒၣ်စ့တခါန့ၣ် ကဘၣ်မ့ၢ်ဝဲဒၣ်ဒ်သိးစ့လၢအမၤဝဲဒၣ် fundraising လၢဒ်သိး donation page အိၣ်လီၤ. မ့ၢ်ဧါ ပှၤလၢအမ့ၢ်နုာ်လီၤဝဲဒၣ် တၢ်ဃုထၢ campaign တဂၤတဂၤန့ၣ် အဝဲအ donation page အိၣ်ဒီး ပှၤ donate ဝဲဒၣ် money နီၤ, စ့သ့ၣ်မတၤသ့ၣ်န့ၣ် လၢအကကွဲၢ်ညါယံၤမ့ၢ်နီၤ. အဃိသတးန့ၣ် ယတၢ်ဆိကမိၣ်န့ၣ် စ့လၢအဝဲဟ့ၣ်လီၤဝဲဒၣ် မၢဝဲဒၣ်တၢ်ဟ့ၣ်လီၤဝဲဒၣ် Stormy Daniel ဝဲအံၤန့ၣ်နီၤ မ့ၢ်ဝဲဒၣ်စ့ 130,000 လီၤ. 130,000 လီၤန့ၣ် နမ့ၢ်ကွၢ်ပှၤကဲဒိၣ်ဒ်သိး Donald Trump တဂၤအဂီၢ်န့ၣ် တမ့ၢ်ဒၣ်တၢ်အါဘၣ်မ့ၢ်နီၤ. ဒီးယအဲၣ်ဒိးဆိကမိၣ်ဝဲဒၣ်လၢအဝဲဟ့ၣ်လီၤဝဲဒၣ်လၢအကစၢ်အစ့ပူၤ ဘၣ်ဆၣ်ဒီး မ့ၢ်ဟ့ၣ်လီၤဝဲဒၣ်လၢအကစၢ်စ့ဒီး ယဆိကမိၣ်ဒ်တၢ်လိာ်ကွီၢ်ဝဲဒၣ်တန့ၢ်ဘၣ်. ခဲအံၤဒ်န့ၣ် တၢ်လိာ်ကွီၢ်ဝဲဒၣ်အီၤ ဘၣ်ဃးဝဲဒၣ်လၢ hush money နီၤ, စ့လၢအဝဲဟ့ၣ်လီၤဝဲဒၣ်လၢ Stormy Daniel တဝဲန့ၣ်လီၤ. ဒီးတဲဒၣ်လၢ indictment တဝဲန့ၣ်နီၤ တၢ်လၢတၢ်ကလိာ်ကွီၢ်ဝဲဒၣ်ဒ်န့ၣ် jury တဝဲန့ၣ်နီၤ grand jury တဝဲန့ၣ် ကဘၣ်ဟ့ၣ်ဝဲဒၣ်တၢ်ဖးမ့ၢ်နီၤ. အဃိသတးန့ၣ် grand jury လၢအအိၣ်ဝဲဒၣ် 23 ဂၤ, ညီနုၢ်န့ၣ် အိၣ်ဝဲဒၣ် 16 ဂၤတုၤလၢ 23 ဂၤမ့ၢ်နီၤ. ဒီးအဝဲသ့ၣ်ဟ့ၣ်ဝဲဒၣ်တၢ်ဖး ဒီးလီၤဂာ်ဝဲဒၣ်လၢဒ်သိးတၢ်ဖးန့ၣ် နၢၤဝဲဒၣ်လၢတၢ်ကဘၣ် indict ဝဲဒၣ် ကီၢ်ခိၣ်လီၢ်လံၤ Donald Trump ဒီးလၢ Tuesday ခဲကၢၤန့ၣ် အဝဲကပာ်ဖျါထီၣ်အသးလၢ New York ကွီၢ်ဘျီၣ်တဝဲနီၤ ဘၣ်ဃးဝဲဒၣ်လၢအဝဲန့ၣ်တၢ်မူတၢ်ရၢ်ဝဲအံၤနီၤ. ဒီး ဖဲအံၤန့ၣ်နီၤ တဲဝဲဒၣ်လၢကီၢ်ခိၣ်လီၢ်လံၤ Donald Trump ဝဲန့ၣ်နီၤ ဘၣ်တၢ် convict ဝဲဒၣ် ဘၣ်တၢ် charge ဝဲဒၣ်လၢ falsify business record နီၤ first degree is a class E felony ကဲဝဲဒၣ်လၢ business record စံးတၢ်န့ၣ် တၢ်မၤနီၣ်မၤဃါလၢအဘၣ်ဃးဒၣ်လၢ business ဒၣ်ဝဲန့ၣ် အဝဲ falsify ဝဲဒၣ် စံးတၢ်န့ၣ် စ့လၢအဟ့ၣ်လီၤဝဲဒၣ်လၢတၢ်ပိာ်မုၣ်တဂၤအံၤ မၢဝဲဒၣ်လၢအ lawyer ဟ့ၣ်လီၤဝဲဒၣ်န့ၣ် ကဘၣ်မ့ၢ်ဝဲဒၣ်လၢအကွဲးလီၤဘၢဝဲဒၣ် ကကွဲးဝဲဒၣ်လၢတၢ်ဂ့ၢ်အဂၤတမံၤမံၤ တမ့ၢ်လၢအကကွဲးဝဲဒၣ်လၢ နီၤ ဟ့ၣ်လီၤစ့လၢတၢ်ပိာ်မုၣ်လၢ ယပှ့ၤမံဃုာ်အဒံးဘၣ်မ့ၢ်နီၤ. အဃိန့ၣ် falsify စံးတၢ်န့ၣ် ကွဲးလီၤကမၣ်နီၤ မၤကမၣ်ဒ်သိး သ့ၣ်ညါလၢအမ့ၢ်တၢ်ကမၣ်နာ်က့ ပာ်လီၤဘၢဒီးကွဲးလီၤဘၢဝဲဒၣ်ကန့ၣ်နီၤ. ဒီးတၢ်မူတၢ်ရၢ်ဝဲအံၤန့ၣ် ကဲဝဲဒၣ် class E felony ဒီးအမ့ၢ်ဝဲဒၣ် ကွီၢ်မ့ၢ်လၢအဝဲန့ၣ် တၢ်မူတၢ်ရၢ်ကွီၢ်မ့ၢ်လၢအဖုၣ်ကတၢၢ်တခါ class E မ့ၢ်နီၤ လၢအဖုၣ်ကတၢၢ်တခါဒၣ်ဝဲ ဒီး တၢ်စံးဝဲဒၣ်လၢ ကီၢ်ခိၣ်လီၢ်လံၤ Donald Trump ဝဲန့ၣ် အဝဲကဘၣ်ဟဲထီၣ်ဝဲဒၣ်လၢကွီၢ်ဘျီၣ်, ကဘၣ်ဟဲထီၣ်ဝဲဒၣ်လၢကွီၢ်ဘျီၣ် ဒီးလၢကွီၢ်ဘျီၣ်ပူၤန့ၣ် ကအိၣ်ဝဲဒၣ်ဒီး jury သ့ၣ်တဖၣ်နီၤ, စံးတၢ်န့ၣ်မ့ၢ်ဒၣ်စံညါကွီၢ်ကရၢ, မ့ၢ်ဝံၤန့ၣ်နီၤ ပီၢ်ရီလိာ်ကွီၢ် ပီၢ်ရီတူာ်ကွီၢ်ဒီး အဝဲသ့ၣ်ကပာ်ဖျါထီၣ်ဝဲဒၣ် evidence တၢ်အုၣ်ကီၤဒီး ပကတဲဒ်လဲၣ်နီၤ ကသိၣ်ဂ့ၢ်လိာ်ဝဲဒၣ်ခံကီၢ်ယၤပၣ်, ဒီးတၢ်မ့ၢ်ထံၣ်န့ၢ်ဝဲဒၣ်လၢနီၤ ကီၢ်ခိၣ်လီၢ်လံၤ Donald Trump ဝဲအံၤန့ၣ် အတၢ်ကမၣ်အိၣ်သၢပျၢၤလၢအ falsify ဝဲဒၣ် document လံၣ်အီၣ်လီအီၣ်ဝဲဒၣ် business document တၢ်ဂ့ၢ်တၢ်ကျိၤဝဲန့ၣ်န့ၣ်နီၤ အဝဲဒၣ်ဝဲန့ၣ် ကဘၣ်လီၤဘၣ်ဒၣ် 8 နံၣ်န့ၣ်လီၤနီၤ. ဒီးခဲကီၢ်ခိၣ်လီၢ်လံၤ Donald Trump ဝဲန့ၣ် အဝဲအသးနံၣ်အိၣ်ဝဲဒၣ် 76 နံၣ်လံမ့ၢ်နီၤ, 76 နံၣ်လံအဃိန့ၣ် ခဲအံၤန့ၣ် တၢ်စံးဝဲဒၣ်လၢတၢ်လိာ်ကွီၢ်ဝဲဒၣ်အဂၤအိၣ်ဝဲဒၣ်အမူ 30 စ့ၢ်ကီးနီၤ, 30 counts နီၤ, အဝဲန့ၣ်တၢ်လိာ်ကွီၢ်တၢ်မူတၢ်ရၢအဂၤန့ၣ်နီၤ အိၣ်ဝဲဒၣ်အမူ 30 စ့ၢ်ကီး, ဒီးလၢ Tuesday နီၤ စံးတၢ်န့ၣ် ခဲကတနွံမုၢ်ခံနံၤဒၣ်ဝဲန့ၣ် အဝဲကဟဲပာ်ဖျါထီၣ်အသးလၢကွီၢ်ဘျီၣ်န့ၣ်လီၤ. ဒီးခဲအံၤန့ၣ်နီၤ တၢ်မူတၢ်ရၢခဲလၢာ်လၢပနၢ်ဟူန့ၣ် အိၣ်ဝဲဒၣ် 34 မ့ၢ်နီၤ, 34 မူဒၣ်ဝဲ လၢဘၣ်တၢ်လိာ်ကွီၢ်ဝဲဒၣ်အီၤ, ဒီးခဲကတနွံအပူၤဒၣ်ဝဲန့ၣ် ပကသ့ၣ်ညါဘၣ်အါထီၣ်လၢတၢ်မူတၢ်ရၢခဲလၢာ်ခဲဆ့သ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဒီးတၢ်လၢအလိာ်ကွီၢ်ဝဲဒၣ် Donald Trump ခဲအံၤန့ၣ်နီၤ ခဲအံၤဒ်န့ၣ် ပသ့ၣ်ညါတမံၤအီၤန့ၣ် ဘၣ်ဃးဝဲဒၣ်လၢစ့လၢအဟ့ၣ်လီၤဝဲဒၣ် Stormy Daniel လီၤ. ဒီးအဝဲန့ၣ်မ့ၢ်ဝဲဒၣ် Stormy Daniel နီၤ, အဝဲကဲဝဲဒၣ်ပှၤ ဒိဝဲဒၣ် porn တၢ်ဂီၤမူမ့ၢ် porn star မ့ၢ်ဂ့ၤနီၤ, အဝဲမံၤဒိၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် သုဆိကမိၣ်ဒ်လဲၣ်နီၤ, ယဲဆိကမိၣ်ဒ် တၢ်လၢပှၤဂဲၤထံရူၢ်ကီၢ်သဲးန့ၣ်နီၤ အလံၣ်အီၣ်လီအီၣ်တၢ်ကိးဂၤဒဲးလီၤ. Democrat မ့ၢ်ဂ့ၤ Republican မ့ၢ်ဂ့ၤနီၤ, ဒီးအလံၣ်အီၣ်လီအီၣ်တၢ်ဒိၣ်န့ၢ်ဒံး Donald Trump န့ၣ် အိၣ်ဒီးဒူၣ်နီၤ, လံၣ်အီၣ်စ့လၢအကကွဲၢ်လၢအကဘီသ့ၣ်အိၣ်ဝဲဒၣ်စ့ၢ်ကီးလီၤနီၤ. ဘၣ်ဆၣ်ဒီး တၢ်လၢအမဲရကၤထံရူၢ်ကီၢ်သဲးဝဲအံၤန့ၣ်နီၤ လံာ်မ့ၢ်သ့နီၤ ပတဲတၢ်လဲၣ်, တၢ်ကတိၤဒိကမၣ်ဝဲဒၣ်ဒ်လဲၣ်, ဟုၣ်တဂ့ၤဘျၣ်တဂ့ၤ လီမ့ၢ်န့ၢ်အီၣ်ခဲလၢာ်စၢ်မ့ၢ်နီၤ, နလီမ့ၢ်သ့အီၤဒ်န့ၣ် ပှၤဖီၣ်ဝဲဒၣ်နစုလီၢ်ခီၣ်လီၤ မ့ၢ်တဘၣ်အီၤန့ၣ် လီၤဂာ်ဝဲဒၣ်လၢ အဝဲန့ၣ် နပူၤဖျဲးကွံာ်လီၤနီၤ. အဃိန့ၣ် Donald Trump အတၢ်ဂ့ၢ်ဝဲအံၤန့ၣ် အဝဲအ lawyer တဂၤတဝဲန့ၣ် ဘၣ်တၢ်လိာ်ကွီၢ်အီၤလီၤဘၣ်လၢထီၣ်က့နီၤ. ဒီးခဲအံၤန့ၣ် တၢ်လိာ်ကွီၢ်ကဒီး Donald Trump ဒီးပကကွၢ်စၢ်ဝဲနီၤ တၢ်မူတၢ်ရၢအဂၤလၢတၢ်လိာ်ကွီၢ်သ့ၣ်တဖၣ်ဒီး အဝဲန့ၣ် တမ့ၢ်ထဲလီၤလၢအဝဲန့ၣ် တၢ်လိာ်ကွီၢ်ဝဲဒၣ်လၢတၢ်မူတၢ်ရၢတခါဖီခိၣ်ဘၣ်နီၤ. ယတၢ်ထံၣ်န့ၣ် ကမ့ၢ်စ့ၢ်ကီးဝဲဒၣ်လၢ အဝဲကနုာ်လီၤဝဲဒၣ်လၢတၢ်ဃုထၢ 2024 စ့ၢ်ကီးနီၤ. အဝဲတီထီၣ်ပာ်စၢၤအမံၤဝံၤလံလၢအကနုာ်လီၤဝဲဒၣ် ဒီး Donald Trump ဝဲန့ၣ် ပှၤ support အီၤတဝဲန့ၣ် အိၣ်ဒီးဒူၣ်ဒံးလီၤ. အဃိသတးန့ၣ်နီၤ Democrat မ့ၢ်ဂ့ၤဒီးပှၤလၢအတစံးနာ်ဝဲဒၣ် Donald Trump သ့ၣ်တဖၣ်န့ၣ်နီၤ အဝဲသ့ၣ်ကဃုထီၣ်ဝဲဒၣ်ကျဲနီၤ လၢကမၤဟးဂီၤဝဲဒၣ်အမံၤမ့ၢ်နီၤ ကမ့ၢ်ဝဲဒၣ်ဒ်န့ၣ်လီၤ. ဒီးဆူညါတခါလၢယကဟ့ၣ်ခီဟ့ၣ်နီၤသုန့ၣ် ဒီပုၢ်ဝဲၢ်သ့ၣ်တဖၣ် ဘၣ်ဃးဝဲဒၣ်ဒီး Social Security နီၤ Medicare face financial risk နီၤ. ဒီးခဲအံၤန့ၣ် သုသးနံၣ်အိၣ်ဝဲဒၣ်ပှဲၤနံၣ်လဲၣ်, သုသးနံၣ်အိၣ်ဝဲဒၣ်ပှဲၤနံၣ်လဲၣ်, ဒီးမ့ၢ်တုၤဝဲဒၣ်လၢ 2034 န့ၣ် သုသးနံၣ်ကအိၣ်ဝဲဒၣ်ပှဲၤနံၣ်လဲၣ်. ဘၣ်မနုၤဃိလဲၣ်နီၤ, တၢ်လၢကီၢ်အမဲရကၤဝဲအံၤန့ၣ် ပှၤလၢအသးပှၢ်အီၣ်ပ့စ့သ့ၣ်တဖၣ်န့ၣ် ဒီးအဒိးန့ၢ်ဘၣ်ဝဲဒၣ် Social Security Assistance မ့ၢ်ဧါနီၤ, တၢ်မၤစၢၤလၢပကိးဝဲဒၣ် ပဒိၣ်တၢ်မၤစၢၤ Social Security နီၤ, ညီနုၢ်န့ၣ် ပှၤကိးညီနုၢ်ဝဲဒၣ်ဒ်န့ၣ်, ဒီးတဲဝဲဒၣ်ခဲအံၤန့ၣ် Social Security Medicare တၢ်မၤစၢၤဝဲန့ၣ်နီၤ, တၢ်ဘၣ်ယိၣ်အိၣ်ဝဲဒၣ်နီၤ, တၢ်ဘၣ်ယိၣ်အိၣ်ဝဲဒၣ်ဒ်လဲၣ်နီၤ, ပဝဲသ့ၣ်တဖၣ်လၢပသးနံၣ်မ့ၢ်အိၣ်ဝဲဒၣ်လၢ 30 ဘျဲၣ်သ့ၣ်တဖၣ်နီၤ, ဘၣ်သ့ၣ်သ့ၣ်န့ၣ်လၢပစိၤန့ၣ်နီၤ, တမ့ၢ်ဝဲဒၣ်လၢ ပကဒိးန့ၢ်ဘၣ်ဝဲဒၣ် Social Security ဘၣ်, ဘၣ်ဆၣ်ဒီးပကကွၢ်ဝဲဒၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်လီၤ. ဒီး တၢ်လၢ Social Security နီၤ, လၢဘၣ်တၢ်ဟ့ၣ်လီၤဝဲဒၣ်လၢပှၤလၢအသးပှၢ်မ့ၢ်ဂ့ၤ, ပှၤလၢအကဲဒၣ် disability မ့ၢ်ဂ့ၤနီၤ, သ့ၣ်တဖၣ်န့ၣ် ဘၣ်တၢ်ပာ်ဝဲဒၣ် fund နီၤ, စံးတၢ်န့ၣ် fund န့ၣ် အစ့တဝဲန့ၣ် ဘၣ်တၢ်ပာ်လီၤပာ်စၢၤ အဒိ တနံၣ်ညါအံၤ ဒီးအနံၣ် 10 အတီၢ်ပူၤ ပကပာ်ပာ်စၢၤစးထီၣ်ဝဲဒၣ်လၢ အဝဲန့ၣ် 2020 နီၤ, 2020 ဒီးတုၤဝဲဒၣ်လၢ 2030 ကန့ၣ်သ့ၣ်မ့ၢ်နီၤ, ပာ်လီၤဝဲဒၣ်တကွီၢ်မ့ၢ်နီၤ, တၢ်တနံၣ်ဝဲန့ၣ် စ့တဝဲလၢ တၢ်ပာ်လီၤဝဲဒၣ်လၢ Social Security အဂီၢ်န့ၣ် ပှဲၤအံၤပှဲၤအံၤဒီး တၢ်ဟ့ၣ်လီၤဝဲဒၣ်ပှၤလၢအ qualify ဒီးပှၤလၢအဒိးန့ၢ်ဘၣ်သ့ၣ်တဖၣ်မ့ၢ်ဧါ. ဘၣ်ဆၣ်ဒီးတဲဒၣ်လၢစ့သ့ၣ်တဖၣ်န့ၣ် စှၤလီၤစှၤလီၤဝဲဒၣ်လံနီၤ, စှၤလီၤစှၤလီၤဝဲဒၣ်လံဒီး ဘၣ်သ့ၣ်သ့ၣ်န့ၣ်နီၤ, မ့ၢ်တုၤဃီၤဝဲဒၣ်လၢ 2034 ဖဲန့ၣ်ဒၣ်ဝဲန့ၣ်နီၤ, ပဒိၣ်တဝဲန့ၣ် ဟ့ၣ်ဝဲဒၣ် Social Security တဝဲ တန့ၢ်ဝဲဒၣ် 100% လၢၤဘၣ်, ကန့ၢ်ဝဲဒၣ် 77 မျးကယၤ မ့တမ့ၢ် 80 မျးကယၤလီၤနီၤ. ဒီးတၢ်လၢ Social Security စ့လၢတၢ်ဟ့ၣ်လီၤဝဲဒၣ်န့ၣ်နီၤ, ခဲအံၤဒၣ်လဲာ်န့ၣ်နီၤ တမ့ၢ်ဝဲဒၣ်တၢ်လၢအလၢပှဲၤဘၣ်နီၤ. စံးတၢ်န့ၣ် နမ့ၢ်ဘၣ်လီဟံၣ်လဲဃီလဲ နမ့ၢ်ဘၣ်ပှ့ၤအီၣ်တၢ်အီၣ်တၢ်အီတပှၢ်တၢၢ်န့ၣ်နီၤ တမ့ၢ်ဝဲဒၣ်တၢ်လၢအလၢပှဲၤဘၣ်. အါတက့ၢ်ပှၤလၢအဒိးန့ၢ် Social Security ဆၢန့ၣ် ဒိးသန့ၤသးလၢအဒံၣ်အဖိ အိၣ်လၢအဒံၣ်ဖိဟံၣ်ဒီး အကစၢ်အစ့လၢအန့ၢ်ဘၣ် Social Security န့ၣ် ပာ်ကီၤဘၣ်ဝဲမ့ၢ်ဧါ. ဘၣ်ဆၣ်ဒီးနီၤ နမ့ၢ်ကွၢ်ဘၣ်ဖု နမ့ၢ်ဆၢထၢၣ်တဂၤလၢနခီၣ်ဒီး နမ့ၢ်အိၣ်တဂၤလီၤန့ၣ် Social Security တၢ်မၤစၢၤလၢပဒိၣ်ဟ့ၣ်ဝဲန့ၣ်နီၤ နအီၣ်တလၢနီတစဲးဘၣ်နီၤ. ဒီးမ့ၢ်တုၤဃီၤဝဲဒၣ်လၢ 2034 ဖဲန့ၣ်န့ၣ် ကစှၤလီၤကဒီးဝဲဒၣ် 77 မျးကယၤ ကအိၣ်တ့ၢ်ဒၣ် 77 မျးကယၤအဃိသတးန့ၣ် ခဲအံၤမးန့ၣ် နမ့ၢ်ဒိးန့ၢ်ဘၣ်ဝဲဒၣ်တလါန့ၣ် စံးပာ်စၢၤတမၢ 77 မျးကယၤန့ၣ် ကမ့ၢ်ဒၣ်ဆံးအါလဲၣ်နီၤ ကလီၤစှၤဝဲဒၣ်ဒီးနအီၣ်ကသ့ဒံးဧါနီၤ. ဒီးတကးဒံးဘၣ်န့ၣ် တဲဝဲဒၣ်လၢ Social Security အစ့သ့ၣ်တဖၣ်န့ၣ်နီၤ လၢာ်ထီၣ်ဝဲဒၣ်ဃၣ်ဃၣ်လံနီၤ. ဒီးခဲအံၤန့ၣ် အမဲရကၤပဒိၣ်တဝဲန့ၣ် ကျဲးစၢးဃုဝဲဒၣ်ကျဲလၢ ကမၤအါထီၣ်ဝဲဒၣ် Social Security အစ့သ့ၣ်တဖၣ်လၢကျဲဒ်လဲၣ်. ဒီးတၢ်လၢ Social Security benefit စ့သ့ၣ်တဖၣ်ဟဲလၢမတၤအိၣ်လဲၣ်. ပမ့ၢ်တဲလၢအကဲပဒိၣ်တၢ်မၤစၢၤနာ်က့ ဟဲဝဲဒၣ်လၢပှၤမၤတၢ်ဖိအအိၣ်လီၤနီၤ. အဃိန့ၣ် တဲဒၣ်လၢ မ့မ့ၢ်ဝဲဒၣ်လၢ Joe Biden န့ၣ် အဝဲ propose ဝဲဒၣ်လၢ ပှၤက tax အါထီၣ်ဝဲဒၣ် ပှၤလၢအတၢ်ဟဲနုာ် 4 ကလီၢ်ဆံအဖီခိၣ်နီၤ. စံးတၢ်န့ၣ် ပှၤလၢအတၢ်ဟဲနုာ်မ့ၢ်အိၣ်ဝဲဒၣ် 4 ကလီၢ်ဆံအဖီခိၣ်န့ၣ် အဝဲအဲၣ်ဒိးဝဲဒၣ်လၢပှၤသ့ၣ်တဖၣ်န့ၣ် ကဟ့ၣ်အါထီၣ်ဝဲဒၣ်တၢ်ခိတၢ်သွဲ ဒ်သိးကဖၢနုာ်အါထီၣ်ဝဲဒၣ်လၢ Social Security အကျါ. ဘၣ်ဆၣ်ဒီးတၢ်တဖၣ်န့ၣ်နီၤ Republican တပၤန့ၣ်နီၤ အဝဲသ့ၣ်တဘၣ်သးဝဲဒၣ်ဘၣ်နီၤ. အဃိန့ၣ် ခဲအံၤဒၣ်ဝဲန့ၣ် အမဲရကၤပဒိၣ်တဝဲန့ၣ် ကဘၣ်စးထီၣ်ဂဲၤလိာ်ဝဲဒၣ်လံနီၤ. ဘၣ်မနုၤဃိလဲၣ် Social Security benefit တဝဲန့ၣ်နီၤ လီၤစှၤလီၤစှၤဝဲဒၣ် ဒီးစ့ဝဲန့ၣ်ကလၢာ်ထီၣ်ဝဲဒၣ်နီၤ. အဃိန့ၣ် တဲဒၣ်မ့ၢ်တုၤဝဲဒၣ်လၢ 2034 ဖဲန့ၣ်န့ၣ်နီၤ 2034 ဖဲန့ၣ်န့ၣ် ပဒိၣ်ဟ့ၣ်ဝဲဒၣ် Social Security အစ့တန့ၢ်ဒၣ်လၢလၢပှဲၤပှဲၤဘၣ်. အမ့ၢ်တဃုအါထီၣ်ဘၣ်ဖုလၢကျဲတဘိဘိမး စံးတၢ်န့ၣ် အမ့ၢ်တထၢအါထီၣ်ဝဲဒၣ် tax ဘၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ် Social Security အစ့ဝဲန့ၣ် ကလၢာ်ကွံာ်သ့နီၤ. အဃိန့ၣ် 2034 ခဲကနံၣ်န့ၣ် သုကအိၣ်ပှဲၤနံၣ်လဲၣ်နီၤ ကွၢ်စၢ်ယၤ ယကအိၣ်ပှဲၤနံၣ်လဲၣ်နီၤ အဝဲန့ၣ် Oh sorry 2034 နီၤ ထုးကွံာ်ဝဲဒၣ်လၢနအိၣ်ဖျဲၣ်အသးနံၣ်မ့ၢ်နီၤ. 2034 အဂၤန့ၣ် ယကအိၣ်ဝဲဒၣ် 45 နံၣ်နီၤ ကစၢ်နီၤ 45 နံၣ်နီၤ တအီၣ်ဘၣ်ပ့ၢ်စ့ၢ်ဒံးဘၣ်နီၤ ဘၣ်မၤလဲၤကုၢ်ဒုးလီၤနီၤ. အဃိန့ၣ် 2034 န့ၣ် ယကအိၣ်ဝဲဒၣ် 45 နံၣ် သုဝဲသ့ၣ်အီၤဒ်န့ၣ် သုကအိၣ်ဝဲဒၣ်ပှဲၤနံၣ်လဲၣ်နီၤ. အဃိန့ၣ် ဘၣ်ဃးဝဲဒၣ်လၢ Social Security အဂ့ၢ်အကျိၤတခါန့ၣ်လီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်တနံၤညါအံၤ တၢ်လၢကပာ်ဖျါ ဒီးခဲအံၤန့ၣ်နီၤ ယကလဲၤဝဲဒၣ်လၢတၢ်ဂ့ၢ်နီၤ လၢအဂၤသ့ၣ်တဖၣ်နီၤ လၢအဘၣ်ဃးဝဲဒၣ်လၢ အောင်ဆန်းစုကြည် အဂ့ၢ်တစဲးနီၤ. အောင်ဆန်းစုကြည် တဝဲန့ၣ် အဝဲအပၣ်တံၣ်နီၤ အဝဲပၣ်တံၣ်လၢအမ့ၢ်ဝဲဒၣ် NLD ပၣ်တံၣ်တဝဲန့ၣ် တဲဝဲဒၣ်လၢတၢ်မၤဟးဂီၤကွံာ်ဝဲဒၣ်န့ၣ်လီၤ. ဒီးခဲအံၤဒီပုၢ်ဝဲၢ်သ့ၣ် သုမ့ၢ်ပာ်သူၣ်ပာ်သးဝဲဒၣ်လၢကီၢ်ပယီၤတၢ်ကစီၣ်န့ၣ် သုကထံၣ်ဘၣ်ဝဲဒၣ်လၢ မင်းအောင်လှိုင် တဝဲန့ၣ် အဝဲခဲအံၤန့ၣ် လီၤစံယီဝဲဒၣ်ကလုာ်ဒူၣ်သ့ၣ်တဖၣ် ခိၣ်နၢ်သ့ၣ်တဖၣ် လၢအဝဲကမၤဝဲဒၣ်တၢ်ဃုထၢကဒီးန့ၣ်လီၤ. ဒီး မင်းအောင်လှိုင် တဝဲန့ၣ် အဝဲကမၤဝဲဒၣ်တၢ်ဃုထၢန့ၣ် အဝဲကမၤလီၤတံၢ်ဝဲဒၣ်လၢအဝဲနၢၤတၢ်ဃုထၢလီၤမ့ၢ်ဧါ, တမ့ၢ်လၢအဝဲကအဲၣ်ဒိးဝဲဒၣ်လၢ ကလုာ်ဂၤသ့ၣ်တဖၣ်နၢၤတၢ်ဃုထၢဘၣ်, အဝဲမ့ၢ်လီၤဃုထၢဝဲဒၣ်လဲာ်အဃိသတးန့ၣ်နီၤ တၢ်ဃုထၢလၢ ပယီၤသုးမီၤစိရိၤ ကမၤဝဲ လၢအဖျဲလီၤပာ်စၢၤဝဲလၢတၢ်ဃုထၢတခါအံၤန့ၣ် အဝဲသ့ၣ်ကဘၣ်နၢၤဝဲဒၣ် 100% လီၤလံန့ၣ်နီၤ နမ့ၢ်နုာ်လီၤဒၣ်လဲာ်န့ၣ် အခီပညီအိၣ်က့ၤဧါ, အခီပညီအိၣ်က့ၤဧါ, တမံၤလီၤန့ၣ် အဝဲသ့ၣ်တဖၣ်န့ၣ် တၢ်လၢကကဲထီၣ်လိၣ်ထီၣ်တမံၤအီၤဒ်န့ၣ် ကလုာ်ဒူၣ်သ့ၣ်တဖၣ်မ့ၢ်နုာ်လီၤတၢ်ဃုထၢန့ၣ် တၢ်တမံၤတၢ်မနုၤဘၣ်ကဲထီၣ်လဲၣ်, တၢ်ပတုာ်တၢ်ခးကဘၣ်ကဲထီၣ်လီၤမ့ၢ်ဧါနီၤ, တနိုင်ငံလုံး အပစ်အခတ်ရပ်စဲရေး ကဘၣ်ကဲထီၣ်လီၤနီၤ, ဒီးအဝဲန့ၣ် ပှၤသးဟ့ဝဲဒၣ် NCA နီၤ, အဝဲန့ၣ် ပှၤသးဟ့ဝဲဒၣ် NCA ပှၤတအဲၣ်ဒိးဝဲဒၣ်လၢတၢ်ဒုးတၢ်ယၤပတုာ်ဘၣ်နီၤ, ဘၣ်မနုၤဃိလဲၣ်နီၤ တၢ်ဒုးတၢ်ယၤမ့ၢ်ပတုာ်ဒၣ်လဲာ်ဒီး ထံရူၢ်ကီၢ်သဲးဒၣ်ဝဲန့ၣ်နီၤ မ့ၢ်ဆီတလဲဝဲဒၣ်နီၤ မ့ၢ်မၤဒၣ်တၢ်ဃုထၢဒၣ်လဲာ်န့ၣ် ကလုာ်ဒူၣ်သ့ၣ်တဖၣ်အဂီၢ်န့ၣ် တၢ်ဘျုးတၢ်ဖှိၣ်တအိၣ်နီတမံၤဘၣ်နီၤ. စံးတၢ်န့ၣ် ပယီၤသုးမီၤစိရိၤဒၣ်ဝဲန့ၣ် ကစဲးဟံးဃာ်ဝဲဒၣ်တၢ်စိကမီၤဝဲန့ၣ် ဒီးအဝဲသ့ၣ်ကဒိၣ်စိဝဲဒၣ်လၢကလုာ်ဒူၣ်ခဲလၢာ်အဖီခိၣ်, ကဒိၣ်စိဝဲဒၣ်လၢ ထံရူၢ်ကီၢ်သဲး တၢ်ပၢတၢ်ပြး တၢ်မၤမုၢ်ကျိၤဝဲၤကွာ်ခဲလၢာ်ခဲဆ့. အဃိသတးန့ၣ်နီၤ ကီၢ်ပယီၤပူၤအီၤဒ်န့ၣ် ပယီၤသုးမီၤစိရိၤသ့ၣ် အဝဲသ့ၣ်မၤလီၤပြံပြါဝဲဒၣ်ကလုာ်ဒူၣ်န့ၢ်ဝဲဒၣ်ဖးအါညါ, အဃိသတးန့ၣ်နီၤ ကလဲၤဝဲဒၣ်သးဒ်လဲၣ်. ကလုာ်ဒူၣ်မ့ၢ်နုာ်လီၤဝဲဒၣ်တၢ်ဃုထၢတနီၤနီၤဒီး မ့ၢ်မၤသကိးတၢ်ဒီး မင်းအောင်လှိုင် ဒီး ကလုာ်ဒူၣ်လၢအတနုာ်လီၤဆှၢဘၣ်န့ၣ် အဂံၢ်ဘါကလီၤစၢ်ဝဲဒၣ် စံးတၢ်န့ၣ် alliance နီၤ တၢ်မၤသကိးကလီၤစၢ် ဒီးန့ၣ်န့ၣ် တၢ်ဒုးတၢ်ယၤမ့ၢ်ပတုာ်ဝဲဒၣ်လၢကလုာ်ဒူၣ်တနီၤန့ၣ်နီၤ မ့ၢ်အီၣ်လဲၣ်တဝဲန့ၣ် ကအိၣ်ဝဲဒၣ်ဒီး resource သ့ၣ်အါထီၣ်လၢကဆဲးထူဝဲဒၣ်ကလုာ်ဒူၣ်လၢအတပတုာ်ဝဲဒၣ်သ့ၣ်တဖၣ်ဘၣ်နီၤ. အဃိသတးန့ၣ်နီၤ ကီၢ်ပယီၤထံရူၢ်ကီၢ်သဲးဝဲအံၤနီၤ မ့ၢ်ဝဲဒၣ်တၢ်လၢအဘှံးဘှးဖးဒိၣ်ညါတခါနီၤ. ဒီးမ့ၢ်တပတုာ်ဘၣ်အီၤဒ်န့ၣ်နီၤ ကလုာ်ဒူၣ်တဖုမးန့ၣ် တကြၢးပတုာ်ဝဲဘၣ်နီၤ. မ့ၢ်တပတုာ်ဝဲဘၣ်ဒီး မ့ၢ်ဆဲးဒုးဝဲဒၣ်သပှၢ်တၢၢ်န့ၣ်နီၤ မ့ၢ်အီၣ်လဲၣ်ဝဲအံၤန့ၣ် အဂံၢ်ဘါစၢ်လီၤဝဲဒၣ်ကွ့ၢ်ကွ့ၢ်လီၤ. ခဲအံၤန့ၣ် တၢ်စံးဝဲဒၣ် ကီၢ်ပယီၤအ 50% တဝဲန့ၣ်နီၤ မ့ၢ်အီၣ်လဲၣ်တဝဲ control ဝဲဒၣ်တန့ၢ်လၢၤဘၣ်. စံးတၢ်န့ၣ် ခဲအံၤန့ၣ် အဝဲသ့ၣ်ကၢၤဃာ်ဝဲဒၣ်နီၤ တၢ်ပၢတၢ်ပြးန့ၢ်ဒၣ် 50% လီၤ. အဃိသတးန့ၣ် တၢ်ကဲထီၣ်ဝဲန့ၣ်လၢအပူၤကွံာ်တနံၣ်မ့ၢ်ဧါနီၤ. အဃိသတးန့ၣ် အဝဲအပူၤကွံာ်တနံၣ်အဃိသတးန့ၣ် အဝဲကၢၤဃာ်န့ၢ်ဝဲဒၣ် 50% လီၤ. အဝဲအံၤန့ၣ်မ့ၢ်ဝဲဒၣ်တနံၣ်အတီၢ်ပူၤဒ်လီၤလၢ ပှၤဒုးဖှိၣ်ဝဲဒၣ် မ့ၢ်အီၣ်လဲၣ် ဒီးပယီၤသုးမီၤစိရိၤသ့ၣ်မ့ၢ်နီၤ. အဃိသတးန့ၣ်နီၤ ယဆိကမိၣ်မ့ၢ်နီၤ ကလုာ်ဒူၣ်သ့ၣ်တဖၣ်မ့ၢ်ဃု ဒီးမ့ၢ်တပတုာ်တၢ်ခး ဒီးမ့ၢ်တဆီၣ်ထွဲဝဲဒၣ် ပယီၤသုးမီၤစိရိၤအတၢ်ဃုထၢဝဲအံၤဘၣ်န့ၣ်နီၤ အဝဲသ့ၣ်မ့ၢ်ဆဲးဒုးဝဲဒၣ်နီၤ ဆူမဲာ်ညါ အစှၤကတၢၢ် 4 နံၣ် 5 နံၣ်ဝဲန့ၣ်နီၤ ထံရူၢ်ကီၢ်သဲးတၢ်ဆီတလဲကအိၣ်ထီၣ်တမံၤမံၤမ့ၢ်နီၤ. ဘၣ်ဆၣ်ဒီးကလုာ်ဒူၣ်ခိၣ်နၢ်သ့ၣ်တဖၣ် မ့ၢ်တဃူတဖိးဘၣ်နီၤ အဝဲတဖုမ့ၢ်ဆဲးဒုး အဝဲတဖုမ့ၢ်တဆဲးဒုးဘၣ်အီၤဒ်န့ၣ်နီၤ မ့ၢ်အီၣ်လဲၣ်တၢ်ဘၣ်သးလီၤမ့ၢ် စံးတၢ်န့ၣ် အဝဲသ့ၣ်ကလဲၤဝဲဒၣ်ဒ်နီၤ ကဂဲၤဝဲဒၣ်ထံရူၢ်ကီၢ်သဲးလၢဂဲၤအီၣ်ဝဲဒၣ်လၢတၢ်ဒုးတၢ်ယၤဝဲဖီခိၣ်နီၤ ကတဲဒၣ်လၢ တၢ်ဒုးတၢ်ယၤအိၣ်လီၤ ပကဘၣ်သူၣ်ထီၣ်သုးသ့ၣ်မတၤသ့ၣ် ပကဘၣ်ဟံးဃာ်တၢ်စိကမီၤဒ်ဒ်မ့ၢ်နီၤ. အဃိသတးန့ၣ် ကလဲၤဝဲဒၣ်သးဒ်အံၤလီၤနီၤ. ဒီးဒီပုၢ်ဝဲၢ်သ့ၣ်နီၤ ဖဲလၢပပာ်ဖျါထီၣ်ဒၣ်တၢ်ဂ့ၢ်ဒ်အဆၢကတီၢ်န့ၣ်နီၤ လၢထံလီၢ်ကီၢ်ပူၤစ့ၢ်ကီးန့ၣ် ခဲအံၤန့ၣ် ပယီၤသုးမီၤစိရိၤတဝဲန့ၣ်နီၤ အဝဲသ့ၣ်တဖၣ်နီၤ မၤဆူၣ်ထီၣ်ဝဲဒၣ်နီၤ တၢ်စုဆူၣ်ခီၣ်တကးဒီးတၢ်မၤသံမၤဝီဒီးခဲအံၤန့ၣ်နီၤ လၢလါမၢ်ၡး 31 သီ တၢ်ကဲထီၣ်ဝဲဒၣ်လၢကညီကီၢ်စဲၣ်နီၤ လိသိးမြို့နယ် ဖဲန့ၣ်နီၤ သံမိုးတောင် သဝီဖဲန့ၣ်န့ၣ် ပယီၤသုးမီၤစိရိၤတဝဲန့ၣ် ဒွဲၣ်အူဝဲဒၣ်သဝီဒီဖျၢၣ်နီၤ ကဲထီၣ်ဝဲဒၣ်လၢဟါလီၤခီ 8 နၣ်ရံၣ်ဖဲန့ၣ် အဝဲသ့ၣ်ခးလီၤဝဲဒၣ်ကျိဖးဒိၣ်ဝံၤဘျီန့ၣ် နုာ်လီၤဒီး ဒွဲၣ်အူထီၣ်ဝဲဒၣ် အဝဲန့ၣ်ဒူသဝီန့ၣ်လီၤနီၤ. အဃိသတးန့ၣ် ပှၤဒူသဝီသ့ၣ်တဖၣ်န့ၣ်နီၤ အဝဲသ့ၣ်မၤဟးဂူာ်ဟးဂီၤဝဲဒၣ် တကးဒံးဘၣ်န့ၣ်နီၤ လၢထၣ်တလၣ်ဖဲန့ၣ်စ့ၢ်ကီးနီၤ ထၣ်တလၣ်ဖဲန့ၣ်စ့ၢ်ကီးန့ၣ်နီၤ open လၢ app ဒီးတဟဲထီၣ်ဘၣ်. ထၣ်တလၣ်ဖဲန့ၣ်စ့ၢ်ကီးနီၤ ပယီၤသုးမီၤစိရိၤတဝဲန့ၣ်နီၤ ကွံာ်လီၤစ့ၢ်ကီးဝဲဒၣ်မ့ၣ်ပိၢ်သ့ၣ်တဖၣ်လၢကဘီယူၤနီၤ. အဃိသတးန့ၣ် လၢဂီၤခီ 11 နၣ်ရံၣ် လါမၢ်ၡးသီ 30 အနံၤတဝဲန့ၣ် လၢထၣ်တလၣ်သဝီအိၣ်ဖီန့ၣ် အဝဲကွံာ်လီၤဝဲဒၣ်မ့ၣ်ပိၢ်အဃိန့ၣ် ပှၤသံဝဲဒၣ်ခဲလၢာ်ခဲဆ့ဃိးဂၤညါန့ၣ်လီၤ. ခဲအံၤန့ၣ် ချင်းအသဝီနီၤ ချင်းအဝ့ၢ်လၢအမ့ၢ်ဒၣ်ထၣ်တလၣ်ဝ့ၢ်တဝဲန့ၣ် လၢတဘျီခါန့ၣ် မ့ၢ်ဝဲဒၣ်ဝ့ၢ်လၢအအိၣ်လၢအကစၢၢ်ခိၣ်နီၤ လၢအမုာ်အခုၣ် လၢအဝဲန့ၣ်အပှဲၤဝဲဒၣ်ဒီး လၢအပှဲၤဝဲဒၣ်ဒီးသ့ၣ်ဧိၤဝၣ်ဧိၤဒီးအဝဲန့ၣ် တၢ်မုာ်တၢ်ခုၣ်သ့ၣ်တဖၣ်အံၤန့ၣ်နီၤ ခဲအံၤန့ၣ် ဟးဂူာ်ဟးဂီၤဝဲဒၣ်နီၤ ခီဖျိလၢပယီၤသုးမီၤစိရိၤတဝဲန့ၣ်နီၤ ကွံာ်လီၤဝဲဒၣ်မ့ၣ်ပိၢ်န့ၣ်လီၤ. တကးဒံးဘၣ်န့ၣ်လၢ သုးက့ယဲၢ်တပၤစ့ၢ်ကီးနီၤ လၢတၢ်လဲၤမၤန့ၢ်ဝဲဒၣ် မဲၢ်ခးထၣ် ပယီၤသုးစခါလၢဟဲဆီလီၤသးလၢတၢ်လီၢ်ဖဲန့ၣ်ဝံၤအလီၢ်ခံနီၤ တၢ်လဲၤမၤလီၤပှီၢ်ဒီးတၢ်ဒုးဖျိးကွံာ်ဝဲဒၣ်ဝံၤအလီၢ်ခံန့ၣ် ခဲအံၤပယီၤသုးမီၤစိရိၤစ့ၢ်ကီးန့ၣ် အဝဲသ့ၣ်ပညိၣ်ဝဲဒၣ်သုးက့ယဲၢ်နီၤ. အဃိသတးန့ၣ် ဃ့ဘါထုကဖၣ်ဒၣ်လၢနီၤ ဒီးပပှၤထံဖိကီၢ်ဖိလၢအအိၣ်တ့ၢ်လၢသုးက့ယဲၢ် အိၣ်လၢသုးက့ယဲၢ်ပူၤသ့ၣ်တဖၣ်အဂီၢ် ဃုာ်ဝဲဒၣ်ဒီးသုးမုၢ်သံၣ်ဘိစ့ၢ်ကီးနီၤ ကိးနံၤဒဲးန့ၣ် တၢ်ကိၢ်ခါမ့ၢ်တုၤဃီၤန့ၣ် အဝဲသ့ၣ်ဘၣ်ဃ့ၢ်ဘၣ်ပျံၤဝဲဒၣ်နီၤ ကဘီယူၤဒီး အပူၤကွံာ်တနံၤစ့ၢ်ကီး တၢ်ကိၢ်ခါန့ၣ်ဒ်န့ၣ်စ့ၢ်ကီးလီၤနီၤ. ဒီးပှၤဒူဖိသဝီဖိတဝဲန့ၣ် ဘၣ်သံဝဲဒၣ်လၢကဘီယူၤဟဲခးလီၤတၢ်အဃိအိၣ်ဝဲဒၣ်န့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်ဝဲဒၣ်လၢတၢ်မၤသးသ့ၣ်တဖၣ် ဒီးပကလဲၤဝဲဒၣ်လၢ တၢ်ဂ့ၢ်ဆူညါတခါန့ၣ် ယအဲၣ်ဒိးတဲပၠးဝဲဒၣ်သုဘၣ်ဃးဝဲဒၣ်ဒီးအဝဲန့ၣ် highway လၢအဝဲန့ၣ် တၢ်ဂဲၤဒၣ်ဆူၣ်ကတၢၢ်တဘိနီၤ အိၣ်ဝဲဒၣ်လၢ Florida အဂ့ၢ်မ့ၢ်နီၤ. Highway တဘိန့ၣ် အဂ့ၢ်ကျိၤတစဲးနီၤ အဃိသတးန့ၣ် သုကအိၣ်ခိးဒိကနၣ်ဝဲဒၣ်န့ၣ်တက့ၢ်နီၤ. ဒီးဒီပုၢ်ဝဲၢ်သ့ၣ်တဖၣ်နီၤ လၢသုဒိကနၣ်ဝဲဒၣ်ယ channel သ့ၣ်တဖၣ်နီၤ ယအဲၣ်ဒိးဃ့ကညးသုလၢနီၤ သုက like ဒီး share ဒီး subscribe စ့ၢ်ကီးဝဲဒၣ်လၢယ YouTube channel ဖီလာ်မ့ၢ်ဂ့ၤ ဒီး follow စ့ၢ်ကီးဝဲဒၣ် Facebook page မ့ၢ်ဂ့ၤန့ၣ်တက့ၢ်နီၤ. ပကထံၣ်လိာ်ကဒီးသးလၢ live ဆူညါတခါန့ၣ်လီၤ. တၢ်ဘျုးကိးဂၤ